မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတနံၤအသီတဘျီ လၢလါ September 25 သီ 2024 ဟါလီၤခီတၢ်ကစီၣ်ခံဘိတဘိနီၤ. ပကတဲလိာ်သးတၢ်ကစီၣ်ခံဘိတဘိ ကဘၣ်ဃးဝဲဒၣ်လၢ Ukraine တစဲးဖိလီၤ. ဒီးကဘၣ်ဃးဝဲဒၣ်လၢတရူး, တရူးဒီးအမဲရကၤနီၤ. ပှၤတရၢအံၤ ပှၤတမ့ၢ်ပှၤဖိသၣ်နီတဂၤဘၣ် ဒီးပကဟဲတဲလိာ်သးတၢ်ကစီၣ် update ပမၤန့ၢ်ဝဲဒၣ်တနံၤညါအံၤ original လၢကအိၣ် YouTube တၢ်ဂီၤမူဖီလာ်န့ၣ် သုမ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. ဒီးဟဲကၠီၤန့ၢ်လိာ်သးဒီးတၢ်ဂီၤမူဒီးတၢ်ကစီၣ် တၢ်ဂ့ၢ်တၢ်ကျိၤဖဲအံၤ တဟါညါပကတဲန့ၢ်လိာ်သးပၣ်ဃုာ်ဝဲဒၣ်လၢ ICBM နီၤ မျိာ်သၣ်ဖးဒိၣ်ပာ်တရံးဟီၣ်ခိၣ်အဂ့ၢ် ဒီးအဝဲဒၣ် nuclear အဂ့ၢ်န့ၣ်လီၤ. တချုးလၢယကလဲၤတဲဝဲတခါဘၣ်န့ၣ် ယကဒုးနဲၣ်ဝဲသုတၢ်ဂီၤဖဲတဘ့ၣ်နီၤ ပကစးထီၣ်ဆိန့ၢ်လိာ်သးတစဲး ခဲခဲအံၤန့ၣ် ဟီၣ်ခိၣ်ချၢဒီတဖျၢၣ်န့ၣ် ခဲခဲအံၤန့ၣ် nuclear အိၣ်ပှဲၤဖျၢၣ်လဲၣ် အဖျၢၣ်တကလးခံကထိဘျဲၣ်မ့ၢ်နီၤ. တကးန့ၢ်ဝဲဒၣ်တကလးခံကထိဘၣ် ပာ်ဖှိၣ်ခဲလၢာ်ခဲဆ့န့ၣ် လီၤဂာ်ဘၣ်ယၤကန့ၣ် ဒီးဖဲဖဲအံၤပကကွၢ်ဝဲဒၣ်တၢ်ဂီၤတဘ့ၣ်အံၤ နီၢ်ကီၢ်ဒုးယတဲလၢအပူၤကွံာ်ဝံၤတဘျီလံနီၤ. ထံကီၢ်လၢအအိၣ်ဝဲဒၣ်ဒီး nuclear သ့ၣ်တဖၣ်န့ၣ်ဒီး ပကတဲမး nuclear အကလုာ်ကလုာ်လီၤ nuclear လၢအထီလီၤပာ်သးမ့ၢ်ဂ့ၤ အတထီပာ်ဘၣ်မ့ၢ်ဂ့ၤ nuclear ဖိဆံး nuclear ဒိၣ်နီၤ ခဲလၢာ်ခဲဆ့န့ၣ် က့ၤကွၢ်က့ၤဝဲဒၣ်လၢဟီၣ်ခိၣ်ဂီၤတဘ့ၣ်အံၤန့ၣ်နီၤ ဟီၣ်ခိၣ်ဂီၤဝဲလဲၣ် sorry တၢ်ဂီၤတဘ့ၣ်န့ၣ် နကထံၣ်ဝဲဒၣ်လီၤနီၤ. တၢ်တခါန့ၣ် Russia န့ၣ် အတၢ်အိၣ်ဝဲဒၣ်န့ၣ် 5580 ဖျၢၣ်နီၤ. အမဲရကၤတၢ်န့ၣ် ခံခါတခါန့ၣ် အမဲရကၤန့ၣ် 5044 နီၤ. စှၤန့ၢ်ဝဲဒၣ် Russia န့ၣ် 500 ဘျဲၣ်ညါ သၢဂၤတဂၤန့ၣ် တရူးယဲၢ်ဖျၢၣ် sorry ယဲၢ်ကထိ တဲက့ၤဒၣ်ကလီၤဟီလီၤ ယဲၢ်ကယၤကိးက့ၤလၢယဲၢ်ကထိဘျီဘျီ ယဲၢ်ဖျၢၣ်ဘျီဘျီ ယဲၢ်ကယၤနီၤ တရူး France န့ၣ် 290 နီၤ สหราชอาณาจักร န့ၣ် အကဲအဲကလံးနီၤ England နီၤ 225 India န့ၣ် 172 ဘီဒုဒီး Pakistan န့ၣ် 170 Pakistan nuclear အိၣ်နီၤ သုဆိကမိၣ်တဂ့ၤ ဒီး အံၣ်စရ့လးန့ၣ် အိၣ်ဝဲဒၣ် 90 အံၣ်စရ့လးန့ၣ် တအၢၣ်လီၤဝဲနီတဘျီဘၣ်လၢတၢ် nuclear အိၣ်ဘၣ် ဘၣ်ဆၣ်န့ၣ် အတၢ်အိၣ်ဖဲလဲၣ်မး ပှၤတသ့ၣ်ညါဘၣ် ပှၤအဲၣ်ပှၤညီအဂၤန့ၣ် ပှၤသ့ၣ်ညါဒံး လၢအဝဲဒၣ်အ nuclear အိၣ်လၢဝ့ၢ်ခိၣ်ဧါ အိၣ်ဖဲလဲၣ် အိၣ်လၢနုမတၤ ပှၤသ့ၣ်ညါဒံးမ့ၢ်နီၤ ဆီလီၤဝဲပာ်လီၤဝဲတံၤထီၣ်ဝဲလီၤ လၢအံၣ်စရ့လးန့ၣ် အကီၢ်ပံတနံ ဒ်သိးပတဲနၤန့ၣ်မ့ၢ်နီၤ အတၢ်တဲဝဲဒၣ်ဒုး nuclear တအိၣ်ဘၣ် ဘၣ်ဆၣ်န့ၣ် အ nuclear အိၣ် ဒီးအိၣ်ဖဲလဲၣ်မး တံၤထီၣ်ဝဲလီၢ်ကျဲပာ်ဖဲလဲၣ် ပှၤတသ့ၣ်ညါဘၣ် ဒီးအဝဲဘၣ်ဃးလၢအံၣ်စရ့လးန့ၣ် အဝဲတတဲဘၣ်ဃးလၢ nuclear အဂ့ၢ်အါအါဘၣ် တၢ်မ့ၢ်တမံၤတမံၤန့ၣ် ကွၢ်အဒုးတၢ်ဒီးအဝဲဒၣ် Hezbollah မ့ၢ်ဂ့ၤ အဒုးတၢ်လၢ Hamas ခဲခဲန့ၣ် ဘၣ်ဃးလၢ nuclear တၢ်ဂ့ၢ်န့ၣ် တတဲဝဲနီတထံၣ်နီတဘျီဘၣ် တတဲတအိးထီၣ်ကိးနီတထံၣ်ဘၣ် ယဆိကမိၣ်သးလၢပှၤတရၢန့ၣ် အဂီၢ်ဒီး nuclear ပတီၢ်ဒုးတလိၣ်ဒံးစ့ၢ်ကီးဘၣ်မ့ၢ်နီၤ တအိးကိးနီတဘျီဘၣ် ဘၣ်ဃးလၢ nuclear အဂ့ၢ်န့ၣ် အံၣ်စရ့လးန့ၣ် သုမ့ၢ်ပာ်သူၣ်ပာ်သးတၢ်ကစီၣ်အပူၤန့ၣ်မ့ၢ်နီၤ ခီလံန့ၣ် ဒ်သိးလၢအဝဲဒၣ် Kim Jong Un န့ၣ် 50 လံ Kim Jong Un နာ်က့န့ၣ် 50 လံ North Korea န့ၣ်နီၤ အဃိဒီးခဲလၢာ်ခဲဆ့န့ၣ် က့ၤပာ်ဖှိၣ်ဒုဒီးတကလးဘျဲၣ်မ့ၢ်နီၤ 12000 ဘျဲၣ်မ့ၢ်မ့ၢ်နီၤ 12000 ဘျဲၣ် something ဖဲဖဲန့ၣ်မ့ၢ်နီၤ အဃိသတးန့ၣ် ဟီၣ်ခိၣ်တဖျၢၣ်အံၤက့ၤကွၢ်က့ၤတမူတကိးနီၤ ကးဘၢအသးလၢ nuclear တကလးဘျဲၣ်န့ၣ်ဒုး ပှၤတနီၤနီၤတဲဘၣ်သးထံၣ် nuclear ခးလိာ်သးလံ ဒုးလိာ်သးလၢ nuclear လံ တနီၤနီၤဒုးဘၣ်သးထံၣ်ကဲဘၣ် ဒ်သိးယၤတဲလိၤလိၤဘၣ်သးထံၣ်ဘၣ်နာ်က့ တနီၤဘၣ်သးထံၣ်ဝဲအိၣ်မ့ၢ်နီၤ အ ready လံမ့ၢ် ပှၤတကျါန့ၣ် ယဲဒုးယတ ready တဝၢ်ဒံးဘၣ်အဃိန့ၣ် ယတဘၣ်သးထံၣ်ဒံးဘၣ်နီၤ အဃိန့ၣ်ဒီး ဖဲဖဲပတဲန့ၢ်လိာ်သးဒီးခဲအံၤပကလဲၤကဒါက့ၤလၢတၢ်ဂီၤမူ ဘၣ်မနုၤဃိလဲၣ် တဟါညါအံၤ ပကတဲဝဲဒၣ် nuclear အဂ့ၢ် တၢ်ဘၣ်ထွဲဘၣ်ဃးလၢအပူၤကွံာ် တၢ်ဘၣ်ထွဲဘၣ်ဃးလၢအပူၤကွံာ်န့ၣ် 2018 လါ February 15 သီဘၣ်ယၤဖဲန့ၣ် မ့ၢ် February လံ February လံ 2018 န့ၣ် အမဲရကၤဒီး Russia စးထီၣ်မၤဝဲဒၣ်တၢ်အၢၣ်လီၤ treaty လၢဆဲးလီၤမံၤလၢ နာ်က့ ယတဲယသးတဲတရူးဒီးအမဲရကၤ နာ်က့ ကဲကဲဘၣ်မနုၤဃိလၢတချုးလၢယတဲတရူးဒီးအမဲရကၤဘၣ်န့ၣ် ယကတဲဆိဝဲဒၣ်လၢ အဝဲဒၣ်အမဲရကၤဒီး Russia မၤဝဲဒၣ်တၢ်အၢၣ်လီၤ treaty လၢ အဝဲသ့ၣ် sign ဝဲဒၣ်မံၤလၢ ကိးဝဲဒၣ်လၢ New START တခါန့ၣ်မ့ၢ်နီၤ New START တခါန့ၣ်န့ၣ် ဒ်သိးလၢယတဲလၢပူၤကွံာ်တဘျီဘျီလံ ဘၣ်သ့ၣ်ပှၤတနီၤဒုးတနီၣ်ဘၣ်လၢၤဘၣ် ပှၤနီၤဒုးတနၢ်ဟူဘၣ်ဝဲဒံးဘၣ် ပှၤမ့ၢ်ဟဲလီၢ်ခံတရၢန့ၣ် ဒီးယတဲဝံၤဖးယံာ်လံ ဒီးအဝဲ တၢ်လၢ New START တၢ်အၢၣ်လီၤ treaty လၢအမဲရကၤဒီး Russia အဘၢၣ်စၢၤန့ၣ် ကီၢ်ခံဘ့ၣ်လၢာ်န့ၣ် ကဘၣ်လဲၤဆဲးကွၢ်န့ၢ်လိာ်သး အမဲရကၤ nuclear အိၣ်ပှဲၤဖျၢၣ်လဲၣ် မၤဝဲကလဲၣ် အိၣ်တၢ်လီၢ်ဖဲလဲၣ် မၤမနုၤလဲၣ် အိၣ်ဆံးအါလဲၣ် မနုၤမတၤတၢ်ဟူးတၢ်ဂဲၤကဘၣ် ကယဲၢ်မ့ၢ်ဘၣ်ထွဲဘၣ်ဃးဒီး nuclear system တၢ်ဟူးတၢ်ဂဲၤ process ခဲလၢာ်ခဲဆ့န့ၣ် Russia ကဘၣ်သ့ၣ်ညါဝဲဒၣ် အဝဲသ့ၣ်န့ၣ် ဆဲးလီၤသးန့ၣ် ဘၣ်ယၤလွံၢ်နံၣ်တဘျီ လွံၢ်နံၣ်တဘျီန့ၣ် ကဘၣ်လဲၤဆဲးကွၢ်န့ၢ်လိာ်သး လွံၢ်နံၣ်တဘျီန့ၣ် ဘၣ်ဒီး ဒ်န့ၣ်အသိးလီၤ Russia နာ်က့န့ၣ် nuclear ပှဲၤဖျၢၣ် တၢ်လီၢ်အိၣ်ဖဲလဲၣ် မၤဝဲဒ်လဲၣ် အိၣ်မနုၤလဲၣ် အိၣ်မတၤလဲၣ် ခဲလၢာ်ခဲဆ့န့ၣ် အမဲရကၤကဘၣ်လဲၤဆဲးကွၢ်ဝဲဒၣ် ကသ့ၣ်ညါဝဲဒၣ် ဒီးလၢခံဂၤတၢ်ဘၢၣ်စၢၤန့ၣ် အိၣ်ဝဲဒၣ်လၢ တၢ်အၢၣ်လီၤလၢ ကီၢ်တဘ့ၣ်ဒီးတဘ့ၣ်န့ၣ် တဘၣ် အိၣ်ဝဲဒၣ်ဒီးတၢ်ပာ်ပနီၣ်ဝဲဒၣ်တၢ်တ့ထီၣ်ဝဲဒၣ် nuclear န့ၣ် တဘၣ်အါန့ၢ်ဝဲဒၣ်ဆံးအါဆံးအါ ဒီးတၢ်လၢ nuclear န့ၣ် ပှၤမ့ၢ်ခးန့ၣ် တနီၤနီၤန့ၣ် နခးလၢကဘီယူၤန့ၣ်, တနီၤနီၤန့ၣ် နခးထီၣ်လၢ submarine ကဘီထံလာ်န့ၣ်, တနီၤနီၤန့ၣ် နခးလၢ ICBM ballistic missile န့ၣ်, တနီၤနီၤနခးလၢ hypersonic န့ၣ်, တၢ်လၢ nuclear န့ၣ် အကဲလၢကျိချံတကလုာ်လီၤ. တၢ်မၤသးပှၤကခးခီန့ၣ် ပှၤဘၣ်ထီထီၣ်လၢတၢ်လိၤခါခါမးဒီးအဝဲလဲၤလီၤ. အဒ်သိးကျိချံလီၤ တၢ်မ့ၢ်သးအိၣ်ဒီး nuclear အသဟီၣ်ယဲန့ၣ်နီၤ. အဖီခိၣ်န့ၣ်ဒီး လၢအပူၤကွံာ် 2018 February ဖဲန့ၣ် အမဲရကၤဒီး Russia မၤဝဲဒၣ်တၢ်အၢၣ်လီၤလၢ treaty လၢ New START ကိးဝဲဒၣ် New START တခါန့ၣ်န့ၣ် အဝဲဒၣ်အမဲရကၤန့ၣ် တဘၣ်မၤဝဲဒၣ်အါန့ၢ်ဝဲဒၣ်ထဲန့ၣ်ဘၣ်, Russia တဘၣ်မၤဝဲဒၣ်အါထဲန့ၣ်ဘၣ်, တၢ်ပာ်ပနီၣ်ဝဲအိၣ်ဝဲ 1570, ဘၣ်မနုၤဃိလဲၣ် မ့မ့ၢ်လၢပကိးဝဲဒၣ်တခါတခါစ့ၢ်ဒီး အဝဲခွဲးန့ၢ်ဝဲဒၣ် 700, 150, sorry, 1500, 800 something မ့ၢ်နီၤ တကလုာ်ကလုာ်န့ၣ် အဝဲသ့ၣ်အိၣ်ဝဲဒၣ် limit လၢတဘၣ်မၤအါန့ၢ်ဝဲဒၣ်အဝဲန့ၣ်ဘၣ်. အဃိန့ၣ်ဒီး မ့ၢ်ကအါထီၣ်တအါထီၣ်န့ၣ်န့ၣ် နၤနၤယၤယၤဘၣ်လဲၤဆဲးကွၢ်, ဆၢကတီၢ်မ့ၢ်ဘၣ်လၢ Russia ဘၣ်လဲၤဆဲးကွၢ်အမဲရကၤဒၣ်အမဲရကၤလဲၤ, ဆၢကတီၢ်မ့ၢ်ဘၣ်လၢအမဲရကၤဘၣ်လဲၤဆဲး Russia ဒၣ် Russia လဲၤ, မၤလဲၤမၤက့ၤ 2018 ယၤ ပီၣ်စးထီၣ်လီၤနီၤ, အဝဲဒၣ် New START ခါန့ၣ် ဒီးတၢ်ဒုးကဲထီၣ်သးလၢ Ukraine ဖဲ 2022 န့ၣ် သမူသကိးသ့ၣ် အန့ၣ်ဘျီဒ်အစံးတပျ့ၤလၢၤဘၣ်, အစံးတပျ့ၤလၢၤဘၣ်, ဘၣ်မနုၤအဃိလီၤ. 2022 တၢ်ဒုးကဲထီၣ်လၢ Russia လဲၤခး Ukraine အမဲရကၤဒီးမၤစၢၤဝဲဒၣ် Ukraine စုကဝဲၤ, အန့ၣ်ဘျီဒီး Russia ဒီးအမဲရကၤဘၣ်လိာ်သးလၢၤဘၣ်, ကွၢ်လီၤမဲာ်တမုာ်လၢၤဘၣ်, န New START ကန့ၣ်လိၣ်မၤလၢၤဘၣ်. အဃိန့ၣ်ဒီးအဝဲဒၣ် Russia န့ၣ် ပတုာ်ဘၣ်စၢၤဝဲဒၣ်, တမ့ၢ်လၢအ cancel ကွံာ်ဝဲဒၣ် လုံးဝ တမၤလၢၤဘၣ်တမ့ၢ်ဘၣ်, ပတုာ်ဘၣ်စၢၤဝဲလၢ temporary, ပတုာ်ဝဲဒၣ် temporary န့ၣ် တကၠိၢ်တလီၢ်ဘၣ်စၢၤန့ၣ်လၢ တၢ်ဒုးတၢ်ယၤလၢတၢ်တမုာ်တၢ်တယုၢ်လၢ Russia ဒီး Ukraine အမဲရကၤဒီး Russia ကွၢ်လီၤမဲာ်တမုာ်ဘၣ်ဖၢမုၢ်ခဲကနံၣ်အံၤန့ၣ် တၢ်သ့ၣ်တဖၣ်န့ၣ် အဝဲဆၢတဲာ်ဝဲဒၣ်န့ၣ်လီၤ. တလိၣ်မၤဘၣ်, ကွၢ်လီၤမဲာ်မုာ်ဘၣ်, တလိၣ်ဟဲဆဲးကွၢ်ယ nuclear ဘၣ်, တလိၣ်ယလဲၤဘၣ်လဲၤဆဲးကွၢ်နတၢ်ဘၣ်. အဃိသတးလၢ degree ဆူၣ်ဖီခိၣ်ကဲမ့ၢ်နီၤ. အဃိသတးန့ၣ်ဒီးတကဲထီၣ်လၢၤဘၣ်, တကဲထီၣ်လၢၤဘၣ်. အဃိန့ၣ်ဒီးမ့ၢ် Russia အ nuclear အါထီၣ်ပှဲၤဖျၢၣ်လဲၣ်လၢအမဲရကၤတသ့ၣ်ညါလၢၤဘၣ်. အမဲရကၤ nuclear အါထီၣ်ဖျၢၣ်လၢ Russia တသ့ၣ်ညါလၢၤဘၣ်. ဒီး Russia န့ၣ် တစ့ၢ်ဝင်စားစ့ၢ်ကီးဘၣ်. မ့ၢ်အမဲရကၤဒီးကစ့ၢ်ဝင်စားဒီးပတသ့ၣ်ညါဘၣ်. အမဲရကၤအိၣ်ဝဲဒၣ်တၢ်ဘၣ်ယိၣ်က့ ဒီးတၢ်လၢနဂီၢ်ဒီး Russia nuclear အါန့ၢ်ပာ်စၢၤအီၤလံ. အဝဲန့ၣ်တခါပတဲဝဲဒၣ်တၢ်အၢၣ်လီၤလၢပှၤခံဂၤ တၢ်အၢၣ်လီၤလၢကီၢ်ခံဘ့ၣ် super power ကီၢ်ခံဘ့ၣ်မၤဝဲဒၣ်တၢ်အၢၣ်လီၤလၢ အိၣ်ဝဲဒၣ်ဒီးတၢ်အၢၣ်လီၤအီလီၤ treaty သ့ၣ်တဖၣ်လၢကဘၣ်မၤထွဲဝဲဒၣ်န့ၣ်မ့ၢ်နီၤ. အန့ၣ်တခါ ဒီးခဲခဲအံၤန့ၣ် ပနၢ်ဟူဘၣ်ဝဲစ့ၢ်ကီးဝဲဒၣ်လၢတၢ်ကစီၣ်ပာ်ဖျါန့ၢ်ပှၤလၢတရူး တရူးနာ်က့န့ၣ် အဝဲ တရူးဒီးအမဲရကၤန့ၣ် ခဲခဲန့ၣ် မၤဝဲဒၣ်တၢ်အၢၣ်လီၤန့ၣ် တမံၤဃီကဲန့ၣ်လီၤ. တမံၤဃီကဲဒ်သိးလၢပဟ့ၣ်တၢ်ဒိ ဟ့ၣ်တၢ်ဒိတမ့ၢ်ဘၣ်အနီၢ်ကီၢ်လီၤ ဖဲမ့ၢ်ကအု Russia ဒီးအမဲရကၤမၤဝဲန့ၣ် အပိၢ်စၢ်ကဲန့ၣ်လီၤ. တရူးကဘၣ်လဲၤဆဲးကွၢ်ဝဲဒၣ်အမဲရကၤတၢ်န့ၣ် အမဲရကၤန့ၣ် ကလဲၤဆဲးကွၢ်ဝဲဒၣ်တရူးတၢ်န့ၣ် ဖဲမ့ၢ်ကအုယပျးဝဲဒၣ်တၢ်ဂီၤဘ့ၣ်သုမ့ၢ်သ့ၣ်န့ၣ် တရူးန့ၣ် တၢ်အိၣ်ဒၣ်ထဲဖျၢၣ်500ဒံးလီၤနီၤ ကထိမးတတုၤဒံးဘၣ်. ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါန့ၣ် တရူးန့ၣ် မၤဂ့ၤထီၣ်ဝဲဒၣ်စုကဝဲၤဖီခိၣ်ဒီး တ့အါထီၣ်ဝဲဒၣ် nuclear ဝဲၤလီၢ်သ့ၣ်တဖၣ်ဒီး ကတ့အါထီၣ်ဝဲဒၣ် nuclear ဖီခိၣ် လၢတချုးလၢအတၢ်ပှဲၤယဲၢ်ကယၤဘၣ်န့ၣ် အပူၤကွံာ်န့ၣ် တရူးန့ၣ် တၢ်အိၣ်အဖျၢၣ်100ဘျဲၣ်လီၤ. မၤလဲၤမၤက့ၤဒီး လၢတဂၤနံၣ်တီၢ်ပူၤဒီး တၢ်အါထီၣ်ဝဲဒၣ်ပသ့ၣ်ညါယဲၢ်ကယၤ အဃိဒီးအမဲရကၤန့ၣ် surprise မး အမဲရကၤန့ၣ်ဖုးဘၣ်အသးယံၤနီၤ. ဘျီအမဲရကၤန့ၣ် ဘၣ်ယိၣ်ဝဲဒၣ်လၢ တရူးန့ၣ် ခဲကအုန့ၣ် အတၢ်ကအါန့ၢ်ဘၣ်ဖုးဝဲဒၣ်အီၤကဒီး တရူးမ့ၢ်အါ Russia မ့ၢ်အါလၢအမဲရကၤဒုး အဝဲဒၣ်တလိၣ်တဲလၢၤဘၣ်. ဒီးဘၣ်မနုၤဃိလၢပတဲကဲကဲလဲၣ် ခဲခဲအံၤန့ၣ် ပှၤလၢ မုၢ်မဆါတနံၤညါအံၤန့ၣ် ထံကီၢ်လၢအဒိၣ်လံ အဒိၣ်လံ အထီလံ ဘၣ်ဆၣ်သနာ်က့န့ၣ် နတၢ်စုတၢ်ဝဲၤမ့ၢ်တအါန့ၢ်ပှၤဂၤဘၣ်န့ၣ် ပှၤတပျံၤနၤဘၣ်ဖဲလီၢ်လီၢ်လီၤ. ဖဲလၢနတၢ်စုကဝဲၤလၢလၢပှဲၤပှဲၤဒီး အိၣ်အါန့ၢ်ဝဲဒၣ်ကီၢ်လၢအဂၤန့ၣ်န့ၣ် ပှၤကၠီနၤလီၤ. ပှၤမ့ၢ်တပျံၤဘၣ်န့ၣ် ပှၤကမၤနၤန့ၣ် ပှၤသုးယဲလီၤမ့ၢ်နီၤ. အဃိန့ၣ် တၢ်တခါန့ၣ် ယိၣ်သးလၢပှၤအါဂၤနၢ်ပၢၢ်လီၤမ့ၢ်နီၤ. ဒီး ခဲခဲန့ၣ် တရူးဒီးအဝဲ အမဲရကၤန့ၣ် စးထီၣ်မၤဝဲဒၣ်အတၢ်အၢၣ်လီၤဒ်န့ၣ်တမံၤဃီအသိး နကဲအတကိးအမ့ၢ်လၢ New START ဘၣ်နီၤ အပိၢ်စၢ်အီၤတကဲကဲန့ၣ်လီၤ. ကဲဝဲဒၣ်လၢခံဂၤဘၢၣ်စၢၤတၢ်အၢၣ်လီၤ ဖဲန့ၣ်လၢကဘၣ်မၤထွဲဝဲဒၣ် တၢ်နီၢ်ကီၢ်န့ၣ် အမဲရကၤန့ၣ် အဝဲ တမၤကြီဝဲဒၣ် treaty သ့ၣ်တဖၣ်ဒီးကီၢ်အဂုၤအဂၤဘၣ်. ဘၣ်မနုၤဃိလဲၣ် အမဲရကၤန့ၣ် အဝဲတအဲၣ်ဒိးစ့ၢ်ကီးဟ့ၣ်နီၤဟ့ၣ်ခီဝဲဒၣ် အဝဲအထံအကီၢ် information သ့ၣ်တဖၣ်န့ၣ်လၢ ပှၤဂုၤပှၤဂၤစ့ၢ်ကီးဘၣ်. ဒီးခဲခဲဒုး အဝဲဒုးဒီးပြၢလီၤအသးဒီးတရူး, တရူးပြၢလီၤအသးဒီးအီၤ, ဒီးမ့ၢ်က့ၤကွၢ်လၢစံးဘှီယဲဒုးတရူးလဲၤလၢအမဲာ်ညါန့ၣ် ပသ့ၣ်ညါလံ. ဘၣ်ဆၣ်သနာ်က့လၢစုကဝဲၤဒီးတၢ်သုးမုၢ်သံၣ်ဘီဒီးတရူးအိၣ်ဒံးလၢလီၢ်ခံဒံး ဘၣ်ဆၣ်သနာ်က့တရူး improve develop ဝဲဒၣ်ကိးမုၢ်နံၣ်ကိးမုၢ်နံၣ်လီၤနီၤ. ဒီးအမဲရကၤမ့ၢ်တမၤဝဲဒၣ်လၢကျဲဒ်အံၤဘၣ်န့ၣ်, မ့ၢ်တမၤဝဲဒၣ် treaty လၢကီၢ်ခံဘ့ၣ်အဘၢၣ်စၢၤဘၣ်န့ၣ်, 2050, sorry မ့ၢ်ဝဲ, 2024, 2050နီၤ by 2050 န့ၣ် တရူးန့ၣ် အ nuclear ကအါန့ၢ်ဝဲဒၣ်အမဲရကၤသ့သ့လီၤ. ဘၣ်မနုၤအဃိလဲၣ် အကဲဝဲဒၣ်ယဲၢ်နံၣ်န့ၣ် တၢ်ကအါထီၣ်ဝဲဒၣ်500 500 နံၣ်ကအါ500 အါထီၣ်စှၤဒီးလီၤန့ၣ် ဒိးသ့ၣ်ညါလၢပှၤတ့တၢ်ဖီခိၣ်လီၤ. ဒီးလၢအဝဲဒၣ်တၢ် average တၢ်ထိၣ်ကွၢ်ဒုးကွၢ်ဝဲဒၣ် estimate အဖီခိၣ်န့ၣ် 2050 န့ၣ် အမဲရကၤမ့ၢ်တမၤဝဲဒၣ်တၢ်အၢၣ်လီၤနီတမံၤမံၤဘၣ်န့ၣ် တရူးန့ၣ် အ nuclear ကအါန့ၢ်အီၤသ့သ့. အဃိန့ၣ် တုၤလၢမ့ၢ်မၤဝဲဒၣ် treaty တၢ်အၢၣ်လီၤကဲလံဘျီဒ်န့ၣ် တရူးကဘၣ်တ့ဝဲဒၣ်ပှဲၤဖျၢၣ်လဲၣ် အမဲရကၤကဘၣ်တ့ပှဲၤဖျၢၣ်လဲၣ် ဒီးခဲအတၢ်အိၣ်ပာ်မ့ၢ်ဧါ. အဃိသတးန့ၣ်ဒီး နီၢ်ကီၢ်တလိၣ်ဘၣ်အါထဲန့ၣ် တၢ်ဒီဒူၣ်ဒီထၢလံ တၢ်တဲဟီၣ်ခိၣ်တဖျၢၣ်အံၤ တၢ် nuclear အိၣ်ဝဲဒၣ်ဖျၢၣ်တကလးဘျဲၣ်လံမ့ၢ်ဧါ. နတ့အါထီၣ်ဒ်တၢ်မၤကမၣ်လဲၣ် တၢ်မံကလၢ nuclear ကျါဧါ မ့ၢ်ဧါ. ဘၣ်ဘျီယဆိကမိၣ်ယၤတဘၣ် ဒီးလၢတၢ်ဂ့ၢ်ကဲအဃိန့ၣ် အမဲရကၤဘၣ်မၤဝဲဒၣ်ဒ်သိးလၢ ဆဲးလီၤမံၤလံဘျီဒ်န့ၣ် အဒိ တရူးန့ၣ် ပှၤမ့ၢ်ဒုးတ့အီၤခံကထိဒီးခံကထိ ပှၤမ့ၢ်ပှၤတဲအီၤ နမ့ၢ်တ့မ့ၢ်န့ၢ်ဝဲဒၣ်ဖဲ မ့ၢ်လၢခးထီၣ်လၢ rocket လိၤ ခးထီၣ်လၢ ICBM လိၤ ခးလၢကဘီယူၤလိၤ ခးထီၣ်လၢ submarine ကဘီထံလာ်န့ၣ် ခဲလၢာ်ခဲဆ့န့ၣ် ဟီဒုဒီး အဝဲဒၣ် ပှၤကဟ့ၣ်နၤခွဲးလၢနမၤကန့ၢ်ဝဲဒၣ်ပှဲၤဖျၢၣ်ပှဲၤဖျၢၣ်ဒီး မ့ၢ်တုၤဝဲဒၣ်ဖဲန့ၣ်ဒီး maximum မ့မ့ၢ်တကထိဒီးတကထိ maximum မ့မ့ၢ်ခံကထိဒီးခံကထိ ပှဲၤပှဲၤန့ၣ် မၤအါထီၣ်တန့ၢ်လၢၤဘၣ်. အဃိန့ၣ် အကဲဝဲဒၣ်ပှၤဖီၣ်တံၢ်ဝဲဒၣ်အ brake တခါလီၤမ့ၢ်နီၤ. မ့ၢ်တမၤက့နီတမံၤဘၣ်ဒီး အဒိအမဲရကၤန့ၣ် ကွၢ်ကၠိဝဲဒၣ်ခဲခဲန့ၣ် ပှၤလၢအတၤတၢ်ဒီးကီၢ်အဂၤတဘ့ၣ်လၢ nuclear န့ၣ် တရူး အဃိန့ၣ် ကဘၣ်မၤတၢ်တမံၤမံၤနီၤ. အနီၢ်ကစၢ်တအဲၣ်ဒိး share ဝဲဒၣ်အ nuclear information သ့ၣ်တဖၣ်န့ၣ်မး ဘၣ်ဆၣ်န့ၣ်မၤတသ့ဘၣ်. ကွၢ်က့ၤတကပၤန့ၣ်ဒီး လၢကဖီၣ်ဃၢဖီၣ်ကျၢၤဝဲဒၣ် တၢ်တၤတၢ်ဒီးဒ်သိးလၢကီၢ်တရူးန့ၣ် ဒ်သိးလၢသုတလဲၤတလၢဝဲဒၣ်အါန့ၢ်အီၤတဂ့ၤအဂီၢ်န့ၣ် ကဘၣ်မၤတၢ်တမံၤမံၤဒီးမၤဝဲဒၣ်လံ. ဒီးကိးညါလၢတရူးန့ၣ် အတၢ်ကွၢ်အမဲာ်ဒံးနီၤ အဝဲဒၣ်တရူးမ့ၢ်တကွၢ်နီၢ်ကီၢ်အမဲာ်ဘၣ်ဒုး ယမ့ၢ်ကဲတရူးဒုး ယမၤဘၣ်ယဲ ယတဲဒၣ်အဒိလီၤမ့ၢ်နီၤ ယမ့ၢ်ကဲတရူးယမၤဘၣ်လၢနတၢ်အိၣ်ယဲၢ်ကထိ ယတၢ်အိၣ်ခဲခဲယဲၢ်ကယၤဒီး နမၢလၢယလဲၤမၤတၢ်အၢၣ်လီၤ နကပာ်ပနီၣ်န့ၢ်ယၤပှဲၤကယၤပှဲၤကထိ ကစှၤန့ၢ်နၤဒီး ယအဲၣ်ဝဲလဲၣ်မ့ၢ်ယါ ဒီးကိးညါလၢတရူးနာ်က့န့ၣ် အသးသ့အတၢ်ကွၢ်ဒံးအမဲာ်ဒံး အဝဲန့ၣ်တခါလၢပတဲဘၣ်သးမ့ၢ်နီၤ ခဲကဲတၢ်ဟူးတၢ်ဂဲၤလၢ ကီၢ်အမဲရကၤဒီးတရူးကီၢ် ကမၤဝဲဒၣ်တၢ်အၢၣ်လီၤ လၢ nuclear တၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ် treaty န့ၣ် အပိၢ်စၢ်လဲၤသးဒ်သိး news တၢ်လၢအမဲရကၤဒီး Russia မၤဝဲ ဘၣ်ဆၣ်သနာ်က့ အမဲရကၤဒီး Russia န့ၣ် အတၢ်ပတုာ်သးခဲခဲအံၤ တကၠိတလီၢ်ခဲက့ၤစးထီၣ်လဲၤလၢဆံးသ့ၣ်ညါဘၣ် ခီဖျိသးလၢတၢ်ဖ့ၣ်ဆၢလၢ Ukraine တၢ်ဒုးမ့ၢ်ဧါ ဒီးပတဲအသိးန့ၣ်နီၤ အန့ၣ်တခါ ဒီးလၢနံၤအဝဲအံၤ တၢ်ကစီၣ်ပာ်ဖျါဝဲဒၣ် 25 သီလၢ မုၢ်ထီၣ်နီၤ ဝဲပအိၣ်အီၤ25 သီခဲကဲ ပအိၣ်လၢကီၢ်မုၢ်နုာ်အဃိန့ၣ် လၢမုၢ်ထီၣ်န့ၣ် 25 သီဘၣ်လၢမဟါ ဂီၤခီ8 နၣ်ရံၣ်ဘျဲၣ်န့ၣ် တရူးခးဝဲဒၣ် ICBM တရူးခးဝဲဒၣ် ICBM န့ၣ် တၢ်လၢ ICBM န့ၣ် အကဲဝဲဒၣ် Intercontinental Ballistic Missile မျိာ်လၢအဟးယူၤပာ်တရံးဝဲဒၣ်ဟီၣ်ခိၣ်ပဝးတရၢန့ၣ်မ့ၢ်နီၤ အနီၢ်ကီၢ်န့ၣ် အမ့ၢ်ခးဝဲဒၣ်န့ၣ် အမျိာ်တခါန့ၣ် အကိးဝဲဒၣ်အမံၤလၢ အဝဲဒၣ် DF-41 DF-41 နီၤ အမ့ၢ်ခးဝဲဒၣ်န့ၣ် န့ၢ်တုၤလၢကံလိတကလးဒီးဃိးကထိ နကနၣ်လၢအမံၤန့ၣ်မ့ၢ်နီၤ အဝဲဒၣ်ပာ်တရံးဟီၣ်ခိၣ်လံဘျီဒ်န့ၣ် မ့မ့ၢ်တကလးဃိးကထိဒီးအမဲရကၤဒုးတုၤတၢ်တၢ်လီၤမ့ၢ်နီၤ ပဟ့ၣ်တၢ်အဒိ အမ့ၢ်သးခးဝဲကန့ၣ်တုၤလီၤ တၢ်မ့ၢ်အခးဒီးတခးကီဝဲက့ဘၣ် လၢပတဲဝဲဒၣ်မျိာ်တခါအံၤအဂ့ၢ်အကျိၤမ့ၢ်နီၤ အဃိသတးန့ၣ် အဝဲခးဝဲဒၣ် တနံၤညါအံၤ ပတဲတ့ၢ်မးလၢ25 သီ September 25 သီလၢအဝဲသ့ၣ်အိၣ်ဂီၤခီ8 နၣ်ရံၣ်ဘျဲၣ်န့ၣ် ခးလီၤဝဲဒၣ်လၢပီၣ်လဲၣ် Pacific ပကိးဝဲဒၣ်လၢ High Sea တၢ်လၢ High Sea န့ၣ် အကဲဝဲဒၣ် ပီၣ်လဲၣ်လၢအတဘၣ်ဃးဝဲဒၣ်ဒီး ပှၤနီတဂၤလၢၤဘၣ် ပကတဲတ့ၢ်မးလၢ zone လၢပှၤကိးဂၤလဲၤသ့တဘၣ်ဃးပှၤညီနီတဂၤဘၣ် international zone ဒ်သိးလၢပတဲမ့မ့ၢ်လၢ fly zone ဒီး အကဲဝဲဒၣ် international fly zone လၢပှၤကိးဂၤဒဲးယူၤသ့လဲၤသ့ တၢ်တပာ်ပနီၣ်လၢပှၤနီတဂၤတၢ်ဘၣ်အၢဖိစၢ်န့ၣ်မ့ၢ်နီၤ ဒီးတၢ်လၢထံကီၢ်တဘ့ၣ်ဒီးတဘ့ၣ်န့ၣ် အဝဲ ယဟ့ၣ်တၢ်ဒိလၢ ယိၤကီၢ်မ့ၢ်ဂ့ၤ ယိၤကီၢ်မ့ၢ်ဂ့ၤ ဖံလံပံၤမ့ၢ်ဂ့ၤ တရူးမ့ၢ်ဂ့ၤ ကီၢ်တဘ့ၣ်လၢ်လၢ်လၢအဝဲအိၣ်ဘူးဝဲဒၣ်ဒီးပီၣ်လဲၣ်န့ၣ် အဝဲဒၣ်အ mile 300 နီၤ အ mile 300 န့ၣ် ဘၣ်ထွဲဝဲဒၣ်ဒီးကီၢ်ဝဲန့ၣ်လီၤ. မ့မ့ၢ်လၢ300ဆူမဲာ်ညါလီၤဒီး တဘၣ်ဃးလၢအီၤဘၣ်. အတဘၣ်ဃးလၢအီၤလၢၤဘၣ်. ပစံးဒၣ်ဒိယိၤကီၢ်ယၤ ကအိၣ်ဘူးဝဲဒၣ်ဒီးပီၣ်လဲၣ်တခါ, ဒီးပစံးဒၣ်ဒိ Australia ယၤ ကအိၣ်ဘူးဝဲဒၣ်ဒီး Pacific ပီၣ်လဲၣ် ဒီးကီၢ်တဘ့ၣ်ဘ့ၣ်လၢ်လၢအအိၣ်ဝဲဒၣ်ဒီးပီၣ်လဲၣ်တခါန့ၣ် လၢအတၢ်ဘူးဝဲဒၣ်ဒီးကီၢ်န့ၣ် 300 mile န့ၣ် မ့ၢ်ဝဲဒၣ် ပီၣ်လဲၣ်တခါန့ၣ် မ့ၢ်ဝဲဒၣ်ဘၣ်ဃးဝဲဒၣ်ဒီးယိၤကီၢ်လီၤ. Australia ပီၣ်လဲၣ်လၢ အဝဲဒၣ်ပီၣ်လဲၣ်လၢအိၣ်ဘူးဒီး အ mile 300 န့ၣ် ပီၣ်လဲၣ်တခါန့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးဒီး Australia လီၤ. 300 mile ဆူမဲာ်ညါလီၤဒီး တမ့ၢ်ပှၤတၢ်နီတဂၤလၢၤဘၣ်. ပကိးဝဲဒၣ်လၢ high sea မ့မ့ၢ်သးကျဲမုၢ်ပကိးလၢ highway န့ၣ်ဧါ, ကျဲမုၢ်အီၤဒီး highway ကဲတမံၤန့ၣ် လၢခီဒုဒီး ပတဲတ့ၢ်မးလၢ ပီၣ်လဲၣ်အကျိၤမူပှၢ်အီၤဒီး ပကိးဝဲဒၣ်လၢ high sea အဃိသတးန့ၣ် အဝဲ ခးဝဲဒၣ်ဒီးလဲၤလီၤတဲာ်ဝဲဒၣ်လၢန့ၣ် အဃိန့ၣ်ဒီးစံးဒၣ်န့ၣ်ဒီး တမ့ၢ်ပှၤပီၣ်လဲၣ်နီတဂၤဘၣ်ဒီး တၢ်ဘၣ်ယိၣ်တအိၣ်ဘၣ်. ဒီးအဝဲဒၣ် PLA, PLA နီၤ အဝဲဒၣ် တရူးအသုး လၢအကိးဝဲဒၣ် People Liberation Army မ့ၢ်ဝဲ PLA နီၤ, တရူးအတၢ်သုး တၢ်ဒီသဒၢသုးမုၢ်န့ၣ် သုးမုၢ်ဒိၣ်န့ၣ် တဲဖျါထီၣ်ဝဲဒၣ်လၢတချုးလၢအဝဲသ့ၣ်ခးဘၣ်န့ၣ် အတဲကျၢၤဝဲဒၣ် ထံကီၢ်လၢအအိၣ်ဘူးသ့ၣ်တဖၣ်န့ၣ် ဝံၤကၠီလံ. ခီပညီ ခးဝဲဒၣ်ဝီအံၤန့ၣ် တမ့ၢ်လၢ ကခးပျံၤခးဖုးကခးဂီၤဂီၤ အဝဲတမၤကြီတတီၤလၢ North Korea ဘၣ်မ့ၢ်နီၤ. မ့မ့ၢ်လၢ North Korea န့ၣ် ပမ့ၢ်တဲလၢအပိၢ်န့ၣ် အခးဝဲဘူၣ်ကအိၣ်ညါကိးမုၢ်နံၤအီၤ, ဒီးတနွံတဘျီန့ၣ် ဘၣ်ယၤပိာ်မၤလီၤ တဲက့ၤလၢအဂ့ၢ်မးတမုာ်လၢၤဘၣ်. မၤထီၣ်ဒီးအစုဝဲမ့ၢ် မတၤသးခးဝဲသးကတ့အီၤ တဲတဲက့ၤ အါတလၢလီၤ ပှၤတဲဝဲဒၣ်လၢအတလီၤပျံၤလီၤဖုးဘၣ်အိၣ်တမျိုးက့နီၤ. အဃိန့ၣ်ဒီး အဝဲ တရူးအဒိၣ်န့ၣ် ခးဝဲဒၣ်လီၤတဲာ်လၢ Pacific ကိးဝဲဒၣ်လၢ High Sea ဒီးတဲကျၢၤဝဲဒၣ်လၢသးတဲကျၢၤဝဲဒၣ်ထံကီၢ်လၢအိၣ်ဘူးသ့ၣ်တဖၣ်န့ၣ် လၢတဘၣ်လိၣ်ပျံၤတၢ်နီတမံၤ တဲကျၢၤဝံၤကၠီလံ တမ့ၢ်လၢအမၤကြီဝဲဒၣ် မၤဝဲဒၣ်လၢ တၢ်သိၣ်တၢ်သီအဖီလာ်လီၤမ့ၢ်နီၤ. ဒီးဖဲဖဲန့ၣ် အဝဲ တဲဝဲဒၣ်ဒ်အံၤနီၤ, 44 နံၣ်ဝံၤအလီၢ်ခံန့ၣ် တရူးန့ၣ် အတခးဝဲဒၣ် ICBM ဘၣ်. တရူးခးဝဲဒၣ် ICBM အစ့ခံကတၢၢ်ဖဲ 1980 ဖဲဖဲန့ၣ် something မ့ၢ်နီၤ ဖဲလၢတၢ်ဒုးခုၣ်အဖၢမုၢ်န့ၣ် အဝဲ ခးဝဲဒၣ်ဖဲဖဲန့ၣ်တဘျီ ICBM န့ၣ်နီၤ, ခးဝဲတၢ်တဘျီန့ၣ် အ ICBM န့ၣ် ခးဝဲဒၣ်တၢ်တဘျီန့ၣ် အတၢ်လဲၤယူၤဝဲဒၣ်တုၤလၢအကံလိ 9000 ဘျဲၣ် အခးကွၢ်ဝဲဒၣ်မ့ၢ်နီၤ, မ့မ့ၢ်လၢတဘျီအဝဲဟီဒ်န့ၣ် အခးကွၢ်ဝဲစ့ၢ်ကီးလီၤ, အတထီဝဲဒၣ်ကျိချံနီၢ်ကီၢ်ဘၣ်, ဒီးလၢအပကိးဝဲဒၣ် ICBM တခါလၢကိးဝဲဒၣ် DF-41 တခါန့ၣ် မ့ၢ်ဝဲဒၣ်တရူးတ့ထီၣ်ဝဲဒၣ် ICBM လၢပိၢ်ထီၣ်ဝဲလၢလီၢ်ခံကတၢၢ် ဒီးမ့ၢ်ခးဝဲဒၣ်န့ၣ် နံၤလၢ 18,000, ဒီးလၢအခးဝဲတဘျီဒီးကတုၤဝဲဒၣ်ပှဲၤကံလိပှဲၤကံလိန့ၣ် အတတဲဖျါဝဲစ့ၢ်ကီးဘၣ်, အတတဲဖျါဝဲစ့ၢ်ကီးဘၣ်, အဝဲန့ၣ်တခါလၢတၢ်ကစီၣ်ပာ်ဖျါန့ၢ်ပှၤနီၤ, ဒီး အဝဲဒၣ် အခးဝဲဒၣ်တၢ်တဘျီညါအံၤန့ၣ်နီၤ, ပှၤပဲာ်ထံနီၤဖးတၢ်သ့ၣ်တဖၣ်န့ၣ် တဲဝဲဒၣ်လၢ တမ့ၢ်တၢ်လၢအနီၢ်မၢၤဘၣ်, တမ့ၢ်တၢ်လၢအကဲဒၣ် unusual မ့ၢ်နီၤ, တမ့ၢ်တၢ်လၢအမၤသးကြီကြီဒီး တရူးဘၣ်, တရူးန့ၣ် ခးဝဲဒၣ်အကတၢၢ်တဘျီလၢပတဲန့ၣ် အပူၤကွံာ် 44 နံၣ်ဖဲဖဲန့ၣ်, ဒီးတခးဝဲလၢၤဘၣ်ဒီး ခးဝဲဒၣ်ခးကဒီးဝဲဒၣ်ခဲက့ၤအသီတဘျီန့ၣ်လီၤ. အတၢ်ပညိၣ်အတၢ်မုၢ်လၢ်မ့ၢ်တၢ်မနုၤလဲၣ်. ဒီးမ့မ့ၢ်လၢအဝဲအံၤနီၤ သုးခိၣ်ပတဲမးလၢ PLA သုးခိၣ်လၢ အဝဲတရူးတၢ်န့ၣ်မ့ၢ်နီၤ တရူးသုးခိၣ်တဂၤအံၤ တဲဝဲဒၣ်ဘၣ်ဃးလၢတၢ်ခးဝဲဒၣ် ICBM လၢနံၤအဝဲအံၤန့ၣ် လၢနံၣ် 44 နံၣ်တၢ်မၤကဒါက့ၤအသးအသီတဘျီဝဲအံၤန့ၣ် တမ့ၢ်လၢအဝဲဒၣ် တၢ်တိာ်တၢ်မုၢ်လၢ်လၢကမၤဝဲဒၣ်တၢ်ဖ့ၣ်ဆၢ ကမၤဝဲဒၣ်တၢ်ဒုး ကမၤဝဲဒၣ်ကဟ့ၣ်ဝဲဒၣ်ပှၤအဂၤ ထံကီၢ်အဂုၤအဂၤတၢ်ကိၢ်တၢ်ဂီၤနီတမံၤဘၣ်. မ့ၢ်ဝဲဒၣ်လၢတ့ထီၣ်ဝဲအသီဒီးကဘၣ်ခးကွၢ်ဝဲ ကဘၣ်ခးလိဝဲဒၣ်ကကန့ၣ်လီၤ. တဲဝဲဒၣ်ကကန့ၣ် ဘၣ်ဆၣ်သနာ်က့ဒီး ပှၤလၢအနၢ်ပၢၢ်ဝဲဒၣ်တရူးထံရူၢ်ကီၢ်သဲးအတၢ်ဟူးတၢ်ဂဲၤဒီး တၢ်ဟူးတၢ်ဂဲၤလၢတၢ်ဒုးတၢ်ယၤ ခဲခဲအံၤ တၢ်ဖ့ၣ်ဆၢလၢကီၢ်တဘ့ၣ်တဘ့ၣ်ဒီးလၢခဲခဲလီၤဆီဒၣ်တၢ်လၢမုၢ်ထီၣ်တခီပၤန့ၣ် အဝဲနက့ၤကွၢ်က့ၤဒီး အဝဲသ့ၣ်တဲဝဲဒၣ်လၢ နီၣ်ဂံၢ်တၢန့ၣ် Taiwan, နီၣ်ဂံၢ်ခံန့ၣ် Philippines ဒီးအကဲဝဲဒၣ် Philippines န့ၣ် အဘၣ်ထွဲဝဲဒၣ်ဒီးတရူး ကလံၤထံးပီၣ်လဲၣ်မ့ၢ်နီၤ ကံတၢ် ထလ့ကံတၢ်ဖဲဖဲန့ၣ်မ့ၢ်နီၤ အဃိသတးန့ၣ်ဒီး ပြဿနာတခါန့ၣ် အိၣ်ဒီးယုၢ်လီၤ ပတတဲလၢအသီတဘျီသီတဘျီဘၣ်. မ့ၢ်က့ၤကွၢ်က့ၤဝဲဒၣ်လၢတရူး ပီၣ်လဲၣ်ကလံၤထံး ဒီးဖုခီၣ် sorry Philippines အကိးသ့ၣ်တဖၣ်န့ၣ်န့ၣ် ခီဖျိသးလၢ Philippines အကီၢ်ခိၣ်လၢအပူၤကွံာ်တဂၤန့ၣ် အဝဲတဘၣ်လိာ်သးဒီးအမဲရကၤဘၣ် အဝဲဘၣ်လိာ်သးတရူး ဒီး Philippines လၢအဝဲအကီၢ်ခိၣ်ခဲခဲအံၤတဂၤအံၤ Junior Marcos ခဲခဲဂၤန့ၣ် အဝဲ Junior Marcos ခဲခဲန့ၣ် အကဲဝဲဒၣ် အဘၣ်လိာ်သးဒီးအမဲရကၤ ဒီးတဘၣ်လိာ်သးဒီးတရူးဘၣ်. ဒီးအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် အမဲရကၤသုးလဲၤဆီလီၤသးဒီဒိၣ်လၢ Philippines အကီၢ်န့ၣ် အကီၢ်ဘျီဒီးအကိးတၢ်လၢ Philippines အကီၢ်ဖဲန့ၣ် ကွၢ်အိၣ်ထဲကိးပဲပဲပဲလီၤမ့ၢ်နီၤ. အဃိသတးဒီး အဝဲဟ့ၣ်ဝဲဒၣ်အမဲရကၤတၢ်ခွဲးတၢ်ယာ်အါထီၣ်ဝဲဒၣ်လၢသုးသ့ၣ်တဖၣ်န့ၣ် လဲၤဆီလီၤသးဒီဒူၣ်ဒီထၢ ကိးတစှၤန့ၢ်နွံဖျၢၣ်ဘၣ်လၢ Philippines အကိးဒီးအမဲရကၤလဲၤအိၣ်ဝဲဒၣ်န့ၣ်မ့ၢ်နီၤ. ဘၣ်မနုၤလဲၣ် မ့ၢ်က့ၤကွၢ်က့ၤဒီး တၢ်ဘၣ်ဝဲဒၣ်တရူးတမုာ်ဘၣ်န့ၣ်လၢ ဖဲလၢ Philippines အကိးဒီးအဝဲဒၣ်တရူး အပီၣ်လဲၣ်ကလံၤထံးန့ၣ် ကျဲထီၣ်ထီၣ်လီၤလီၤပီၣ်လဲၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးပှၤခူၣ်သိကျိတၢ်ကျိနီၤ အအိၣ်ဒၣ်ထဲတၢ်ဖံးအီၣ်မၤအီၣ်တၢ်ဘျၣ်ဘျုးဖှိၣ်လီၤ. အဃိန့ၣ်ဒီးအဝဲတရူးတၢ်ဘၣ်တမုာ်ဘၣ်. အဃိန့ၣ်ဒီးကပျးဝဲဒၣ်စ့ၢ်ကနၢၤလိၤလိၤဆူအမဲရကၤဒီးသ့. အဃိန့ၣ် ယတဲတဲတဲတၢ်ကစီၣ်တခါအံၤ ယဆိကမိၣ်ဒၣ်မးတဘၣ်ဘၣ်လၢပတနၢၤဝဲဒၣ်ထံရူၢ်ကီၢ်သဲးဘၣ်မ့ၢ်နီၤ ပမၤန့ၢ်ဒၣ်လၢပမၤကနၣ်တၢ်ကစီၣ်ဖီခိၣ်လီၤ. ပမၤလိန့ၢ်ဒၣ်လၢပကနၣ်တၢ်ဆိကမိၣ်လၢပသ့ၣ်ညါက့ၤဒီးပနၢ်ပၢၢ်က့ၤလီၤ. ပမ့ၢ်ဘၣ်ဃုလဲၤလိၤဒီးဃုသံဘၣ်ဃးလၢထံရူၢ်ကီၢ်သဲးဒီး ခိၣ်နူာ်ဆါ တဘျီဘျီဒီး ပကနၣ်တရူးဒီး အမဲရကၤန့ၣ် အတဘၣ်လီၤအသးဘၣ် တကၠိကၠိဘၣ်လီၤကဒီးအသးလံ ဒီးပြၢလီၤအသးလၢစံးဘှါယ့ဒီး တကွၢ်လီၤအမဲာ်ဘၣ် တကၠိကၠိကွၢ်လီၤမဲာ်ဒီးလံ စဲလီၤမံၤဒီးလံ အဃိသတးဒီး ခဲခဲအံၤ ဒ်သိးယတဲမုၢ်ကမ့ၢ်ဧါ ကလၢ nuclear တၢ်အၢၣ်လီၤဒီး ကမၤသကိးဒီးတၢ်ကစဲလီၤမံၤ ဒီးခဲခဲအံၤဒီး က့ၤကွၢ်ကဒီးတကပၤလၢသုးတခီပၤဒီး ဟူးဂဲၤကဒီးဝဲဒၣ်လၢ ဟူးဂဲၤကဒီးဝဲဒၣ်လၢအဝဲတၢ်ဒုးလိသးဒီး Russia ဖးဒိၣ်ကဝံၤဝဲဒၣ်လၢခဲမုၢ်ဆ့ၣ် ပကိးဝဲဒၣ်လၢ Ocean 2024 န့ၣ်မ့ၢ်ဧါ ဖးဒိၣ်ကံ ဒီးအဝဲဟံးန့ၢ်ဝဲတၢ်ခွဲးတၢ်ယာ်လၢ ခးကွၢ်စ့ၢ်ကီးဝဲဒၣ် ICBM လၢန့ၣ်အဝဲအံၤ ဒီးတခါန့ၣ်ဒီးအဝဲသးတမံ တၢ်လၢတရူးအသးတမံဘၣ်ဝဲဒၣ်အမဲရကၤဘၣ်အဒိၣ်ကတၢၢ်န့ၣ် အမဲရကၤလဲၤဆီလီၤသုးဒီဒူၣ်ဒီထၢလၢ Indo-Pacific, Pacific မုၢ်ထီၣ်သ့ၣ်တဖၣ်န့ၣ်မ့ၢ်ဧါ တၢ်လီၢ်တပာ်ဖဲ Asia န့ၣ် တၢ်လီၢ်ဖဲန့ၣ် တရူးတဲဝဲသးကဲသရၣ်ယါ အဃိန့ၣ် ပှၤကညီဂၤဟဲကဲသရၣ်အတအဲၣ်ဘၣ် တၢ်ကဲန့ၣ်အဃိန့ၣ်န့ၣ် ဒီးအဂၤတမံၤဟီဒ်န့ၣ် Taiwan နီၤ ပတဲဝဲဒၣ် အဝဲဒၣ် Taiwan ပီၣ်လဲၣ်ကဆူး ပကိးလၢ Taiwan Strait ခါခါန့ၣ် ယတဲထီဘိလီၤ ပြဿနာန့ၣ် ကဲထီၣ်သးဒီယုၢ်လီၤ တၢ်တခါန့ၣ် နာ်က့န့ၣ် အမဲရကၤ sorry တရူးအသးတမံဝဲဘၣ်နီၤ တရူးအသးတမံဝဲဘၣ် ဒီး တၢ်ဂ့ၢ်လၢအဒိၣ်ကတၢၢ်တခါန့ၣ် အဝဲ အပူၤကွံာ်ပှဲၤလါလဲၣ် အမဲရကၤန့ၣ် ဆါန့ၢ်ဝဲဒၣ် Taiwan ကဘီယူၤ F-16 ဒီးတၢ်စုတၢ်ကဝဲၤလၢအဂၤဂၤ ဒ်သိးယတဲတ့ၢ်အပူၤကွံာ်အသိးန့ၣ်မ့ၢ်နီၤ တလီၤ တစှၤန့ၢ်ဝဲဒၣ်က့အမဲရကၤ dollar အကကွဲၢ် 200 ဘျဲၣ်ဘၣ်နီၤ အကကွဲၢ် 200 ဘျဲၣ် US dollar လၢအဆါန့ၢ်ဝဲဒၣ် Taiwan တၢ်စုတၢ်ကဝဲၤန့ၣ် ဒီးပၣ်ဃုာ်စ့ၢ်ကီးဝဲဒၣ်ကဘီယူၤ F-16 န့ၣ် နဆိကမိၣ် နမ့ၢ်အိၣ်လၢတရူးအလီၢ်နာ်က့ တရူးတၢ်ဘၣ်တမုာ်ဘၣ် အိၣ်လၢတရူးတဲဝဲဒၣ် Taiwan ဒီးသးမ့ၢ်ဧါ လၢ Taiwan တဲဝဲ ယတမ့ၢ်ဘၣ် ဒီးယၤန့ၣ် ယအဲၣ်ဒိးဆၢထၢၣ်လၢသဘျ့လီၤ ယအဲၣ်ဆၢထၢၣ်ကစၢ်ကီၢ်လီၤ ဒီးယတဘၣ်ဃးဒီးစံးမုၢ်စံးဆံးဖံး ခီမုၣ် communist ကျါန့ၣ်ဘၣ် ဒီးလၢတရူးတမ့ၢ်ဘၣ် နၤန့ၣ်ယၤလီၤ ခဲကနံၣ်န့ၣ် ယကဟံးက့ၤနၤလီၤ ဒီးဖဲစံးဆံးဖံးတချုးအသံဘၣ်န့ၣ် အသးကဟံးက့ၤဝဲဒၣ် Taiwan ဘ့ၣ်န့ၣ် တုၤလၢအန့ၣ်လီၤ အဃိန့ၣ် အဝဲမၤလိအသးဃုကျဲ ကူၣ်ဒုးလိအသးလၢကထီၣ်က့ၤဝဲဒၣ် အဝဲဒၣ် Taiwan ဘ့ၣ်န့ၣ်န့ၣ် ကဟံးက့ၤဝဲန့ၣ် ဆ့ဝဲဒၣ်ကွၢ်စူၣ်ကွၢ်လဲၤဝဲဒၣ်န့ၣ် အမျိုးမျိုးနီၤ ဘၣ်ဆၣ်သနာ်က့ဒီး အမဲရကၤဟီဒုန့ၣ် လၢတၢ်ဒီသဒၢဝဲဒၣ် Taiwan အဂီၢ်န့ၣ် မၤတၢ်သ့တမံၤလီၤလၢ ကဘၣ်ဒီသဒၢစၢၤဝဲဒၣ် Taiwan န့ၣ် လၢလၢပှဲၤပှဲၤ ဒီးနကဒီသဒၢနကီၢ်န့ၣ် နကလိၣ်ဘၣ်တၢ်စုတၢ်ကဝဲၤလီၤ. ပှၤမ့ၢ်ဟဲဒုးနၤဒီး ပှၤမ့ၢ်ဟဲခးနၤ နကျိ နကျိကဘၣ်အိၣ်က့ၤလၢနကခးဆၢလီၤ. အကန့ၣ်မ့ၢ်နီၤ. အဃိသတးန့ၣ်ဒီး နအဲၣ်ဒိး နမ့ၢ်တမၤကဲန့ၣ်ဘၣ်ဟီဒုဒီး နတထူၣ်ဖျဲးဘၣ်. အဃိသတးန့ၣ်ဒီး အဝဲအမဲရကၤန့ၣ် တၢ်လၢအမၤသ့ဒီး okay Taiwan လိၣ်ဘၣ်ကဘီယူၤဆါန့ၣ် တၢ်လၢအမဲရကၤန့ၣ် တဆါကြၢးကြၢးန့ၢ်ပှၤကညီတၢ်စုကဝဲၤဘၣ် မ့မ့ၢ်ထံကီၢ်လၢအနာ်အီၣ်ဝဲသ့ဘၣ်ဒီး အဃိသတးန့ၣ်ဒီး Taiwan ဃ့ကဘီယူၤပှ့ၤဆါန့ၢ်ဝဲ မနုၤအမၤသးတၢ်လၢဟ့ၣ်လီၤဟ့ၣ်လီၤလၢ Taiwan န့ၣ် ကဒီသဒၢအသးအဂီၢ်န့ၣ်လီၤ. မ့ၢ်ဧါ အဝဲန့ၣ်တၢ်တခါလၢအမဲရကၤမၤဝဲ ဒီးတရူးန့ၣ် အသးတမံဝဲဘၣ် ဖဲန့ၣ်တခါ ဒီးလၢ Philippines အကိး အမဲရကၤသုးလဲၤဆီလီၤသးန့ၣ် တၢ်နီၤတၢ်ဘျးဘၣ်အီၤက့တရူးန့ၣ်နီၤ တၢ်နီၤတၢ်ဘျးဘၣ်အီၤက့ဒီး အိၣ်ဒီးအမျိုးမျိုးဒံး ပြဿနာသ့ၣ်တဖၣ်န့ၣ် လၢစံးမုၢ်စံးဘီအံၤ တၢ်တၢၤထီၣ်တၢၤလီၤ တၢ်ထီၣ်ထီၣ်လီၤလီၤဝဲဒၣ်ကျဲလၢ ပတဲဝဲဒၣ် အဝဲဒၣ် Taiwan Strait တဘိန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး အမဲရကၤန့ၣ် နၢ်ဟူတခီက့လီၤ. အမဲရကၤနၢ်ဟူတခီကီၢ် အမဲရကၤတကဲဘၣ် ခဲအလီၢ်တအိၣ်စ့ၢ်ကီးဘၣ်နီၤ. ဘၣ်မနုၤလဲၣ် န stronger မ့ၢ်နီၤ နဂံၢ်ဆူၣ်ဒိၣ်န့ၢ်ဝဲဒၣ်တရူးလီၤ. ဘၣ်ဆၣ်န့ၣ် ကွၢ်တကပၤဟီန့ၣ်န့ၣ် ခဲခဲအံၤန့ၣ် တရူးဒု တဖိသးဒီး develop အသးန့ၣ် ဖးဆါညါ တၢ်ဝဲန့ၣ်လၢအမဲရကၤကဘၣ်ကနၣ်ထံဒီးကဘၣ်ကွၢ်ထံဝဲဒၣ် မူနီၢ်လီၤ. အဃိန့ၣ် ICBM တခါအံၤစ့ၢ်ကီးဒီးပာ်ဖျါဝဲဒၣ်ဒီးခးကွၢ်ဝဲဒၣ်ဒု အပိၢ်စၢ်န့ၣ်လၢအတၢ်အီၣ်မ့ၤလီၤမ့ၢ်နီၤ ခးကွၢ်ဝဲဒၣ်ဖီခိၣ်န့ၣ် ဒီးတၢ်တမံၤဃိန့ၣ် တၢ်တရၢန့ၣ် မ့ၢ်ဘၣ်သးထီ nuclear ခိၣ်သၣ်ဃံန့ၣ်လွဲလီၤ. အဝဲတခါလၢပတဲဘၣ်လိာ်သးနီၤ. ဒီးလၢအကတၢၢ်တခါ ယကတဲဝဲဒၣ်တစဲးဖိ တနံၤညါအံၤနီၤ ပကတဲ တၢ်တခါအံၤဒီးကဲဘၣ်ဃးဝဲဒၣ်လၢအီၤ တရူးန့ၣ် တ့အါထီၣ်ဝဲဒၣ်အ nuclear အဝဲၤလီၢ် အဝဲၤလီၢ်တမ့ၢ် nuclear အလီၢ်ကျဲ ပှၤတ့ထီၣ် nuclear လီၢ် industrial manufacture သ့ၣ်ညါဘၣ်ပှၤကိးဝဲဒ်လဲၣ် တရူးန့ၣ်မ့ၢ်နီၤ တ့အါထီၣ်ဝဲဒၣ် အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးခဲခဲအံၤန့ၣ် တရူးန့ၣ်နီၤ ကမၤဝဲဒၣ်တုၤလၢ အတ့ထီၣ်ဝဲဒၣ်စုကဝဲၤအလီၢ်မ့ၢ် ကျိချံယိယိဧါမ့ၢ်ဂ့ၤ, ဒီးအဝဲ nuclear မ့ၢ်ဂ့ၤနီၤ ICBM rocket အ missile မနုၤမနုၤမ့ၢ်ဂ့ၤ ခဲလၢာ်ခဲဆ့န့ၣ် အဝဲတ့ထီၣ်ဝဲဒၣ်အလီၢ်န့ၣ် အိၣ်ဝဲဒၣ် ကတ့ထီၣ်ဝဲဒၣ်တုၤဝဲဒၣ်လၢအတီၤန့ၣ် 200 ဘျဲၣ်မ့ၢ်နီၤ 250 အတီၤနီၤ တမ့ၢ်လၢအဖျၢၣ်ဘၣ် တတီၤတတီၤလၢအဝဲသ့ၣ်တ့ထီၣ်ဝဲဒၣ်အလီၢ်န့ၣ် တရူးကီၢ်ဖးလဲၢ် မ့မ့ၢ် 250 န့ၣ် တၢ်ကစီၣ်ပာ်ဖျါဝဲဒၣ်အဝဲန့ၣ် ကအါန့ၢ်ဝဲဒၣ် Russia လံ ကအါန့ၢ်ဝဲဒၣ်အမဲရကၤလီၤ. အဃိသတးန့ၣ် ဘၣ်မၤမ့ၢ်လီၤတံၢ်ကဲးနီၤ ပှၤကူၣ်ဘၣ်ကူၣ်သ့ ပှၤပၢထံအီၣ်ကီၢ် ပှၤခိၣ်ပှၤနၢ် ခိၣ်ဒိၣ်နၢ်လဲၢ်တရၢန့ၣ် မ့ၢ်ဘၣ်သးဆ့ၣ်နီၤ လၢခံဆ့ၣ်နီၤလီၢ်လီၢ်ဒီး မ့ၢ်ဘၣ်သးပၢဒံးဟီၣ်ခိၣ်ဒီး ဘၣ်မၤမ့ၢ်မုာ်နီတစဲးဖိမ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး အဃိန့ၣ်ဒီး တရူးကလဲၤတၢ်မဲာ်ညါ ဒီးဖဲဖဲပကတဲလိာ်သးတစဲးဖိလၢ Ukraine တစဲးဖိနီၤ တၢ်ကစီၣ်ပိာ်ထွဲန့ၣ်လိာ်သး လၢ Ukraine တၢ်ဒုးတစဲးဖိ သမူသကိးသ့ၣ်တနံၤညါအံၤန့ၣ် ပနၢ်ဟူဘၣ်ဝဲဒၣ်လၢ Ukraine အဝ့ၢ်တဖျၢၣ်လၢကိးဝဲဒၣ်ဝ့ၢ်မူလံဒၣ်နီၤ ဝ့ၢ်မူလံဒၣ်တဖျၢၣ်န့ၣ် လီၤဝဲဒၣ်လၢ Russia စုပူၤလံနီၤ. Russia ထီၣ်ဝဲတပှၢ်လီၤ လူၤဝဲတပှၢ်လီၤဒီး တၢ်လၢဝ့ၢ်မူလ့ဒါတဖျၢၣ်န့ၣ် ကဲဝဲဒၣ်ဝ့ၢ်တဖျၢၣ်လၢအရ့ဒိၣ်မး လၢအပူၤကွံာ်န့ၣ် အကဲဝဲဒၣ် Ukraine န့ၣ် ဆီလီၤဝဲဒၣ် defense ဒီးအဝဲ ပတဲတ့ၢ်မးလၢ အကဲဝဲဒၣ် တၢ်ခိၣ်ထီၣ်တခါလၢဒီသဒၢဝဲဒၣ် Russia သုးသ့ၣ်တဖၣ်န့ၣ် ဟဲထီၣ်တဖိသုတန့ၢ်လၢၤမးနီၤ. ဘၣ်ဆၣ်သနာ်က့လၢန့ၣ်အဝဲန့ၣ်နီၤ Russia တၢ်ကစီၣ်ပာ်ဖျါဝဲဒၣ်လၢ လီၤဝဲဒၣ်လၢ Russia စုပူၤလံ. အဃိန့ၣ်နီၤ မ့ၢ်ဝဲဒၣ်ဝ့ၢ်တဖျၢၣ်လၢအရ့ဒိၣ်စ့ၢ်ကီးမး လီၤဝဲဒၣ်လၢ Russia စုပူၤန့ၣ်လီၤ. ဒုးကိးမုၢ်နံၤ ခးကိးမုၢ်နံၤ ပတတဲလၢအဂ့ၢ်လၢၤဘၣ် Russia ခး missile ခးဝဲဒၣ်လၢ Ukraine န့ၣ် ဘၣ်ဂီၤဝဲဟံၣ်ဘၣ်ဃီဒီး ခးကဲန့ၣ်ကိးမုၢ်နံၤလီၤ. သမူသကိးသ့ၣ်ဒ်ပသ့ၣ်ညါအသိးလီၤ. ဒီးခဲမုၢ်ဆ့ၣ်မးန့ၣ် ပကနၢ်ဟူဘၣ်ဝဲဒၣ်လၢ အဝဲ Ukraine အကီၢ်ခိၣ် Zelensky န့ၣ် ကကတိၤသကိးဒၣ်ဒီး Joe Biden ဒီးကဒုးနဲၣ်ဝဲဒၣ်ဘၣ်ဃးဝဲဒၣ်လၢအ victory အ plan ဒီးပကကနၣ်စ့ၢ်ကီး Joe Biden ကတဲဝဲဒၣ်ကလဲၣ်န့ၣ်လီၤ. ဒီးဘၣ်မနုၤဃိလဲၣ် Joe Biden တဲဝဲဒၣ် နမ့ၢ်အဲၣ်ဒိးလီၤကီဝဲဒၣ်ယကျိခးတၢ်ယံၤတခါန့ၣ် ခးလၢအယံၤန့ၣ် မၤမ့ၢ်လီၤတံၢ်ကဲး တဲပၠးယၤမ့ၢ်ရှဲတကဲးဖိ နကခးဘၣ်မနုၤလဲၣ် နမ့ၢ်ခးန့ၣ်မ့ၢ်နကနၢတၢ်ယၤ နကနၢကလဲၣ် အဃိန့ၣ် Zelensky အိၣ်ဒီးတၢ်ဖျဲးတၢ်ရဲၣ်ကျဲၤသ့ၣ်ကလဲၤဒုးနဲၣ်ဝဲဒၣ် Joe Biden ပကနၣ်ခဲမုၢ်ဆ့ၣ်ဒီး ဘၣ်ဆၣ်န့ၣ်လီၤလီၤဆဲးခဲဒ်ပနၢ်ဟူဘၣ်တခါလၢ ဒ်လဲၣ်ဒ်လဲၣ်ဒီး အဝဲဒၣ်အမဲရကၤဒ်တၢ်မၤစၢၤလီၤကဒီးဝဲဒၣ် အကကွဲၢ်300 ဘျဲၣ်လံလၢ Ukraine အဂီၢ်န့ၣ်မ့ၢ်နီၤ. အဝဲန့ၣ်လၢတၢ်ကစီၣ်ပာ်ဖျါန့ၢ်ပှၤလၢဟးဝဲအံၤ ခံဘိတဘိ တၢ်ဘျုးဒိၣ်မးလၢပှၤလၢဒိကနၣ်တၢ်ကစီၣ်သ့ၣ်တဖၣ်နီၤ. တၢ်ဘျုးဒိၣ်မးလၢ subscribe မ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒီလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်ဘျုး.